ယဆိစလိ ယတသ့ၣ်ညါလၢၤဘၣ် ယမၤအဂ့ၤကတၢၢ်က့ၤ ယဃုတၢ်ကစီၣ်တခါတခါတခါ ယတၢ်ဆၢကတီၢ်လဲၤန့ၢ်ယၤချ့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  နၣ်ရံၣ်ဘၣ် ယတၢ်ဂ့ၢ်တၢ်ကျိၤတဖိၣ်ထၢဖှိၣ်ခဲလၢာ်ဘၣ် ဝံသးစူၤနီၤ နၢ်ပၢၢ်စၢၤကီၢ်က့ၤ သနာ်က့ဒီး ပကဟဲဝဲနုာ်လီၤ ဘၣ်တခီန့ၣ် ယဃုက့ၤတၢ်ဂ့ၢ်တၢ်ကျိၤယထၢဖှိၣ်န့ၣ် ဘၣ်မနုၤဃိလဲၣ် တံာ်တာ်အံၤမ့ၢ်နီၤ anyway ပကတဲန့ၢ်လိာ်သး တၢ်ကစီၣ်ခံဘိတဘိဖဲဖဲအံၤ ပကတဲဝဲဒၣ် တၢ်ဂ့ၢ်ဘၣ်ဃးလၢ တဘျုးခါညါနီၤ Taiwan ဒီး တရူးတစဲးဖိ, တရူးဒီးအမဲရကၤတစဲးဖိ, တရူးဒီး Russia တစဲးဖိ, Kim Jong Un တစဲးဖိ, ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးမ့ၢ်ယကဘၣ်စးထီၣ်တဲအပျဲၢ်, ယကစးထီၣ်တဲဆိဝဲဒၣ်လၢ Canada ဒီးအမဲရကၤစဲးဖိနီၤ. ဒီးဒ်သိးပသ့ၣ်ညါလီၤ တမူတကိးသ့ၣ်ခဲခဲအံၤန့ၣ် ပထံၣ်ဝဲဒၣ်လၢ မ့ၢ်လဲၤအိၣ်ဒီးပျဲၢ် အအံၤန့ၣ် ယထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤဒီဒူၣ်ဒီထၢ, သနာ်က့န့ၣ် တပှၢ်တၢၢ်လၢယမ့ၢ်သးချံးလီၤလီၤ ယတၢ်တအိၣ်လၢအပှဲၤဘၣ်. ခီဒံးနီၤ ဟ့ၣ်ယၤတၢ်ဆၢကတီၢ်စဲးဖိ ယကလဲၤချံးဝဲဒၣ်တၢ်ဂ့ၢ်တခါဖဲအံၤ, ချံးတခါဒီးအိၣ်တခါ အဝဲတခါလၢအိၣ်ဖျီလံ. ကဲ, တမူတကိးသ့ၣ်, တၢ်လၢပတဲလိာ်သးတၢ်ကစီၣ်ကိးမုၢ်နံၤကိးမုၢ်နံၤဒီး တၢ်လၢပဟးဆှဲးအီၤတသ့ဘၣ်န့ၣ် ဘၣ်ဃးလၢ tariff မ့ၢ်နီၤ. ပညီတနီၤနီၤတဲဝဲဒၣ်လၢသးကနၣ် tariff တၢ်ကစီၣ်တမုာ်ဘၣ်. ကနၣ်တမုာ်ဘၣ်ဒီးလၢဒီး တၢ်ကစီၣ်လီၤဘၣ်တဲတစဲးဖိ, တဲအါဘၣ်တဲစဲးဖိလီၤ. အဝဲဖဲအံၤန့ၣ် Canada န့ၣ် တမူတကိးသ့ၣ်, anyway ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဘျီညါအံၤန့ၣ် Canada ဒီးအမဲရကၤန့ၣ် မ့ၢ်တဲလၢကဲဒံၣ်ဒါတသ့လီၤ. ဘၣ်မနုၤဃိလဲၣ် ခဲခဲအံၤန့ၣ် အမဲရကၤမၤဝဲဒၣ်ခိဝါ, တဲလၢခိဝါန့ၣ်ဘၣ်လီၤ. အဝဲတၢ်ဒုးလၢစံးဘှါယ့ၣ်, တၢ်ဒုးလၢ တၢ်ပြၢလိာ်သး တၢ်ဆၢသန့ၤသးလၢမုၢ်ကျိၤဝဲၤကွာ်ကးတံၢ်သးသ့ၣ်တဖၣ်န့ၣ် ပကိးလၢခိဝါ အဝဲန့ၣ်န့ၣ် ဘၣ်ဒိဝဲဒၣ်စံးဘှါယ့ၣ်ထံကီၢ်တဘ့ၣ်ဘ့ၣ်လၢစံးဘှါယ့ၣ်ကဘၣ်စံၣ်ဒီး အိၣ်ကတာ်ထီသးကဲထီၣ်ဝဲဒၣ် the Great Depression. စံးဒၣ်န့ၣ်ဒီး Canada တဲဝဲဒၣ်လံနီၤ အဝဲဒၣ် friendship လၢ တၢ်ရ့လိာ်မုာ်လိာ်လၢအမဲရကၤဒီး Canada အဘၢၣ်စၢၤန့ၣ်ဒုး over. ပမ့ၢ် over ဒီး မ့မ့ၢ်ပှၤဒီတၢ်အဲၣ်တီဒီး ပာ်တ့ၢ်လိာ်သးလံ မ့ၢ်ပှၤဒီမါဝၤဒီး divorce လံ မ့ၢ်ကဟဲက့ၤဂ့ၤထီၣ်တဘျီဘျီဒံးဧါ. ပစံးတၢ်အဒိဒ်သိးလၢ after Donald Trump မ့ၢ်စံၣ်လီၤဘျီဒီး အဒိပဒိၣ်မ့ၢ်ထီၣ်လၢသီတဖု, အမ့ၢ်ဟဲကဲဒီးလၢအဂၤတမျိုးဃီဒီး အကက့ၤဘၣ်လီၤကဒါသး, အမ့ၢ်က့ၤဘၣ်လီၤသးန့ၣ်က့ အတၢ်န့ၣ်တက့ၤဘၣ်လီၤဒ်သိးလၢ အဒ်သိးလၢ ပတဲလဲၣ် ပှၤတဲဝဲသပၢၤတဲာ်ဖးအလီၢ်ခီတဲာ်ဖးအီၤန့ၣ်န့ၣ်က့ ထီကဲဘူးအနာ်က့န့ၣ် တၢ်ပူၤလီၢ်အိၣ်ကန့ၣ်လီၤမ့ၢ်နီၤ ဖိစၢ်ကန့ၣ် အဃိန့ၣ်ဒီး Canada တဲဝဲဒၣ်လံ ကီၢ်ခိၣ်တဲဝဲဒၣ်လံ ခိၣ်နၢ် parliament တဲလီၤဝဲဒၣ်ဝံၤကၠီလံလၢအဝဲဒၣ် ဒ်လဲၣ်ဒ်လဲၣ်န့ၣ် တဘျီညါအံၤဒုး တၢ်ဘၣ်မနုၤဃိလဲၣ် အတၢ်န့ၣ် အ negotiate ဒ်လိာ်သးတသ့လၢၤဘၣ်. ဘၣ်မနုၤဃိလဲၣ် တၢ်ထံကီၢ်လၢအဆီၣ်လီၤသးလၢအမဲရကၤဖီလာ်သ့ၣ်တဖၣ်န့ၣ်ဟီဒုန့ၣ် အမဲရကၤအိးထီၣ်န့ၢ်အီၤကျဲလၢကဘၣ်ဟဲက့ၤတဲသကိးတၢ် ဒီးထံကီၢ်လၢပကတဲတ့ၢ်မးလၢအမဲရကၤမၤကန့ၣ် ဒီးအမၤကၣ်ဝဲကန့ၣ်သ့ၣ်တဖၣ်န့ၣ်ဟီဒုန့ၣ် အတတဲသကိးတၢ်လၢၤဘၣ်. ဒ်လဲၣ်ဒ်လဲၣ်တဲလိာ်သးနၢ်တပၢၢ်လၢၤဘၣ်. အဃိသတးန့ၣ်ဒီး လဲၤဝဲဒၣ်ဆူမဲာ်ညါဒီး ကဲထီၣ်ဝဲဒၣ် the Great Depression အဝဲဒၣ်စံးဘှါယ့ၣ်တၢ်ဒုးလီၤန့ၣ် တၢ်ရ့လိာ်မုာ်လိာ် ဘၣ်မနုၤဃိလဲၣ် တၢ်ထံကီၢ်လၢကဲဘူးသး North America ဒီး အအိၣ်ဝဲဒၣ် Mexico အမဲရကၤဒီး Canada လီၤ. မၤအီၣ်တကိး လဲၤတကိးက့ၤတကိး တူၢ်လိာ်မုာ်လိာ်သးလၢ တခီမ့ၢ်လၢတခီမ့ၢ် ဖးယံၤဖးယီၤလၢ အမဲရကၤန့ၢ်တၢ်သဘျ့ပှဲၤထီၣ် 249 နံၣ် လၢ ထူၣ်ဖျဲးဝဲဒၣ်လၢ the Great Britain န့ၣ် ပီလီၤခံ ဒီးဘၣ်ဆၣ်န့ၣ်တဘျီညါ ပတတဲအါလၢၤဘၣ် ပတဲလၢလီၤဖးလံန့ၣ် ဝံၤဖဲန့ၣ်လီၤမ့ၢ်နီၤ ခီဖျိသးလၢမနုၤလီၤ ကဲထီၣ်ခိဝါ trade war the Great Depression စးထီၣ်သးဝဲန့ၣ်လီၤ. အဃိသတးန့ၣ်ဒီး ထံဆၢကီၢ်ဆၢနာ်က့ သ့ၣ်ညါဘၣ်နီၤ အဝဲကမၤသးကလဲၣ်တပယၤတဘၣ်လၢၤဘၣ် ပိာ်ထွဲထီၣ်အခံလၢ သမူသကိးသ့ၣ် ပိာ်ထွဲထီၣ်အခံလၢ trade war tariff war နီၤ တၢ်ခိတၢ်သွဲသ့ၣ်တဖၣ်အံၤန့ၣ် ဒ်သိးယတဲန့ၣ်လီၤ သမူသကိးသ့ၣ် ပတတဲဘၣ်တသ့ဘၣ် တၢ်အဝဲဘၣ်ဃးက့ ဖဲအံၤန့ၣ် အကဲဝဲဒၣ်လၢ ပကဟ့ၣ်နီၤဟ့ၣ်ခီလိာ်သးတၢ်ဂ့ၢ်တၢ်ကျိၤအါထီၣ်တစဲးဖိ စံးတၢ်န့ၣ်ဒီး ကွၢ်ဖဲစဲးဖိမ့ၢ်နီၤ ယကစံးဆၢဝဲဒၣ် comment တခါက့ၤ ဒီးယကဟ့ၣ်အါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတစဲးဖိက့ၤ အမၤသးဒ်အံၤမ့ၢ်နီၤ တၢ်လၢ sanction ဒီး tariff န့ၣ် a different story နီၤ တၢ်ခိတၢ်သွဲလၢအမဲရကၤ Donald Trump မၤဝဲဒၣ်ခဲခဲအံၤဒီး ထံကီၢ်သ့ၣ်တဖၣ်န့ၣ်န့ၣ် a different story ဒီး sanction အတဒ်သိးဘၣ်မ့ၢ်နီၤ အဝဲန့ၣ်န့ၣ် တၢ်လၢပဘၣ်နၢ်ပၢၢ် တၢ်လၢ sanction ဟီဒ်န့ၣ် အကဲ sanction ဝဲဒၣ် ထံကီၢ်လၢမၤကမၣ်ဟီၣ်ခိၣ်တၢ်သိၣ်တၢ်သီကမၣ် ဒီးကဲဝဲဒၣ်အမဲရကၤဒုၣ်ဒါသ့ၣ်တဖၣ်န့ၣ် sanction နီၤ တကနၣ်တၢ်သိၣ်တၢ်သီသ့ၣ်တဖၣ်ဘၣ်န့ၣ် မ့ၢ်တၢ်ဒိ Syria, Iran, မနုၤလဲၣ် ဒီးခဲကဲ Russia မၤတၢ်ဒုးဒီး Ukraine ဒီးပယီၤဒီးလၢဂၤအိၣ်ဒီဒူၣ်ဒံး ထံကီၢ်လၢတပိာ်ကျဲပိာ်ကျိၤသ့ၣ်တဖၣ်န့ၣ်န့ၣ် အါတက့ၢ်ဘၣ်တၢ် sanction အီၤလၢ democracy ထံကီၢ် super power သ့ၣ်တဖၣ်ဒီးပၣ်ဃုာ်ဝဲဒၣ်ဒီးအမဲရကၤ ဒီးနမ့ၢ်ကနၣ်ဝဲဒၣ်လၢ Caroline နီၤ, Caroline လၢအကဲဝဲဒၣ်ဟံၣ်ဝါပှၤကတိၤလီၤတၢ်ကစီၣ် ပကတဲတ့ၢ်မး Donald Trump အဝဲဒၣ်အပှၤကတိၤလီၤတၢ်ကစီၣ်ဟံၣ်ဝါတဂၤအံၤန့ၣ် သမူသကိးန့ၣ် ပမ့ၢ်ကနၣ်လၢ Trump တဲဝဲမ့ၢ်ဂ့ၤ ပမ့ၢ်ကနၣ်ဝဲဒၣ်လၢ Donald Trump တဲဝဲမ့ၢ်ဂ့ၤ အပှၤတဲဝဲမ့ၢ်ဂ့ၤ အပှၤလၢအခီၣ်ထံးသ့ၣ်တဖၣ်န့ၣ် တဂၤလၢ်န့ၣ် ကတိၤတၢ်ကတိၤတဖျၢၣ်ဃီလီၤမ့ၢ်နီၤ. ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်က့ၤလၢတၢ်ကစီၣ် တၢ်တခါအံၤဒုန့ၣ် ပတဲတ့ၢ်မးလၢအဝဲဒၣ် ဟံၣ်ဝါတၢ်ကစီၣ် ဟဲလီၤဝဲဒၣ်လၢ Trump အတၢ်ကစီၣ် Trump အတၢ်ကလုၢ်မ့ၢ်နီၤ. သနာ်က့ ပမ့ၢ်က့ၤကွၢ်က့ၤလၢတၢ်ကစီၣ်လၢအချၢအံၤဒုန့ၣ် အဝဲအလီၤဆီဝဲဒၣ်ဒ်လဲၣ် အဝဲဒၣ် ဖဲမဟါကအု ပှၤတဂၤမ့ၢ်နီၤ မတဂၤလၢတသ့ၣ်ညါဘၣ်မ့ၢ်နီၤ နာ်က့ ယအဲၣ်ဒိးဟဲက့ၤစံးဆၢဝဲဒၣ်တစဲးဖိ ခီဖျိသးလၢအတဲဝဲဒၣ်လၢ ပတဲဝဲဒၣ်ဘၣ်ဃးလၢ tariff ခဲခဲန့ၣ်ဧါ ပတထံၣ်ဘၣ်ဝဲဒၣ်လၢ North Korea, Russia တရၢန့ၣ် အတပာ်ဘၣ်မ့ၢ်နီၤ ပှၤ tariff အကျါန့ၣ် အဝဲဒၣ် Trump တဟံးဝဲဘၣ်ယၤ ဒီးဖဲန့ၣ် နကထံၣ်ဝဲဒၣ်လီၤလၢအဝဲဒၣ် Caroline လၢအဝဲဒၣ်ကဲဝဲဒၣ် Trump ပှၤဟ့ၣ်တၢ်ကစီၣ်လၢဟံၣ်ဝါတဂၤအံၤန့ၣ် အရှဲပၠးဝဲဒၣ်ဖဲန့ၣ် နကထံၣ်ဝဲဒၣ်လီၤနီၤ ခီဖျိသးလၢပှၤတရၢအံၤဒ်သိးအမ့ၢ်ဝဲဒၣ် Russia မ့ၢ်ဂ့ၤ Belarus မ့ၢ်ဂ့ၤ Cuba မ့ၢ်ဂ့ၤ North Korea သ့ၣ်တဖၣ်မ့ၢ်ဂ့ၤန့ၣ် ခီဖျိသးလၢအဝဲသ့ၣ်န့ၣ် ဘၣ်တၢ် sanction လၢအမဲရကၤပာ်စၢၤလံ ဒီးအဘၣ်ဒီးအတကမၣ်ဘၣ်တၢ်တခါန့ၣ် အဘၣ်ကစီဒီ ဘၣ်ဆၣ်တၢ်လၢပဘၣ်နၢ်ပၢၢ်ခဲန့ၣ် tariff ဒီးအဝဲဒၣ် sanction န့ၣ် အတဒ်သိးဘၣ် ဒီးအဝဲ အတဲဝဲဒၣ်ဝံၤလံ အတၢ်ဘၣ်မ့ၢ်နီၤ အတဲဝဲဒၣ်ဝံၤလံလီၤ အတၢ်ဝံၤဖဲန့ၣ်လီၤ အတၢ်ဘၣ်ကစီဒီတမ့ၢ်လၢအကမၣ်ဘၣ် ဘၣ်ဆၣ်သနာ်က့ဒီး နမ့ၢ်လဲၤကွၢ်ဝဲဒၣ်လၢတၢ်ကစီၣ်န့ၣ် အဝဲနမ့ၢ်လဲၤမၤဝဲဒၣ် လဲၤကွၢ်တၢ်ကစီၣ်န့ၣ် လဲၤမၤစၢၤ research မ့ၢ်နီၤ တၢ်လၢပတဲဝဲဒၣ်ထံကီၢ်တဘ့ၣ်ဘ့ၣ်လၢ ဘၣ်တၢ် sanction အီၤစံးတၢ်န့ၣ် ဖဲဒၣ်ဒိသိး Russia မ့ၢ်ဂ့ၤ အဝဲ Syria မ့ၢ်ဂ့ၤ Cuba မ့ၢ်ဂ့ၤ ကီၢ်ပယီၤမ့ၢ်ဂ့ၤလၢ ဘၣ်တၢ် sanction လၢအမဲရကၤန့ၣ် အဝဲဒၣ်တမ့ၢ်လၢပှၤ sanction ညါခဲလၢာ်လၢ ပှၤထူဖျိးဝဲ ကီၢ်ဒီတဘ့ၣ်န့ၣ် တကျၢၢ်ဖီ တမ့ၢ်ယတဘၣ်မ့ၢ်နီၤ depend on လၢတခါတခါတခါ ဒ်သိးလၢ ပတဲန့ၣ်လီၤသး ဖဲမဟါကအပူၤကွံာ်တနွံခံနွံဘၣ်ဃးလၢတၢ်ပိာ်ထွဲဝဲဒၣ်လၢ Donald Trump အဝဲဒၣ် က sanction အါထီၣ်ဝဲဒၣ် Russia န့ၣ်မ့ၢ်ညါ ပနၢ်ဟူ ဘၣ်ဆၣ်သနာ်က့တုၤခဲအမၤဝဲအတမၤဝဲဘၣ် ဘၣ်မနုၤဃိလၢ Donald Trump န့ၣ် အဘၣ် sanction အါထီၣ်ဝဲဒၣ် အကဘၣ် sanction ဝဲဒၣ် Russia လဲၣ် အတဲဝဲဒၣ်လၢ Russia န့ၣ် ဘၣ်တၢ် sanction အီၤပာ်စၢၤလံမ့ၢ်ညါ စံးတၢ်န့ၣ်ဒီး တၢ် sanction အီၤဒၣ်တနီၤအိၣ်ဒံးဒီဒူၣ်ဒံး အဝဲနၢ်မ့ၢ်ဖံဒ်န့ၣ် ပှၤက sanction ဒံး အနၢ်မ့ၢ်ဖံဒ်န့ၣ် ပှၤက sanction အါထီၣ်ဒံး အဃိန့ၣ်ဒီး ပှၤ sanction ဒၣ်န့ၣ် အိၣ်ဒီဒူၣ်လံ ဘၣ်ဆၣ်န့ၣ် အအိၣ်ဒံးတမ့ၢ်လၢ ပှၤထူဖျိးဝဲဒၣ်ကီၢ်ဒီတဘ့ၣ်န့ၣ်န့ၣ် လၢပှၤတကွၢ်လၢမဲာ်နီတစဲးလၢတမ့ၢ်ဘၣ်မ့ၢ်နီၤ အဃိသတးန့ၣ်ဒီး sanction သ့ၣ်တဖၣ်ဖီခိၣ်န့ၣ်ဒီး အဝဲ Hillary ရှဲပၠးဝဲဒၣ် ခီဖျိသးလၢ ဘၣ်တၢ် sanction ပာ်စၢၤအီၤလံ အဃိသတးန့ၣ် ပှၤ sanction အီၤလံ အဝဲတဟဲဆါတၢ်လၢအမဲရကၤဘၣ် အဃိန့ၣ် နကလဲၤဟံးအီၤတၢ်ခိတၢ်သွဲတသ့ဘၣ် ဘၣ်ဆၣ်သနာ်က့န့ၣ် အဝဲဒၣ်အတၢ်အလိၣ်တစဲးဖိ အလိၣ်တစဲးဖိစံးတၢ်န့ၣ် နက့ၤကွၢ်ကီၢ်ပယီၤမး ဘၣ်ဝဲဒၣ်စံးအါလဲၣ် 30 ဘျဲၣ် 40 ဘျဲၣ် ဘၣ်ယၤမဟါန့ၣ်နီၤ ကီၢ်ပယီၤ Myanmar န့ၣ် ဘၣ်ဝဲဒၣ် 40 ပှဲၤမနုၤလၢယသးပ့ၤနီၣ်တစဲး ကီၢ်ပယီၤနာ်က့န့ၣ် အမဲရကၤ sanction အီၤလီၤ အမဲရကၤ sanction နာ်က့န့ၣ် တနီၤ တနီၤန့ၣ် ဆါဒံးတၢ်လၢအမဲရကၤအိၣ်ဒံး ဒ်သိးပတဲန့ၣ်မ့ၢ်နီၤ ခီဖျိသးလၢအဝဲဒၣ် အဆါတၢ်လၢအမဲရကၤအါန့ၢ်ဒံးလၢအပှ့ၤစၢၤအမဲရကၤတၢ်အဃိန့ၣ်ဒီး Donald Trump divide ဝဲဒၣ်လၢ two အဃိသတးန့ၣ်ဒီးတၢ်တဝးန့ၣ် ဘၣ်အဝဲသ့ၣ်တိဝဲဒၣ်ဒီး tariff တၢ်ခိတၢ်သွဲန့ၣ်လီၤ. အဝဲန့ၣ်တၢ်လၢပဘၣ်နၢ်ပၢၢ်မ့ၢ်နီၤ ပမ့ၢ်တဲလိၤလိၤဟီဒ်ဒီး ပမ့ၢ်တဲလိၤလိၤဒီးမ့ၢ် အဝဲဒၣ် it's not make sense နီၤ စံးတၢ်န့ၣ်ဒီး ပမ့ၢ်တဃုသ့ၣ်ညါအီၤလီၤတံၢ်လီၤဆဲးဘၣ်န့ၣ်ဒီး ပမ့ၢ်တဲဝဲဒၣ်ဖဲ ပမ့ၢ်ကနၣ်ဖဲအဝဲဒၣ် Barbie ဂၤအံၤမ့ၢ်နီၤ တၢ်ပိာ်မုၣ်အတဲဝဲဒီး ပဆိကမိၣ်မ့ၢ်ဝဲတၢ်တပှၤဒီးဘၣ် sanction လၢဟံၣ်လဲၣ် tariff ဝဲလဲၣ် ဘၣ်ဆၣ်သနာ်က့န့ၣ် မူတကိးသ့ၣ် နမ့ၢ်က့ၤကွၢ်က့ၤလီၤတံၢ်လီၤဆဲးန့ၣ် အဝဲဒၣ်အတလၢပှဲၤခဲလၢာ်ဘၣ်. နမ့ၢ်လဲၤကွၢ်ဝဲဒၣ်လၢ Wall Street Journal တၢ်ကစီၣ်န့ၣ်နီၤ တမ့ၢ်ထဲ Wall Street Journal ဘၣ် နလဲၤကွၢ်ဖဲလဲၣ်ဖဲလဲၣ်န့ၣ် အရှဲပၠးဝဲဒၣ် Fox News မ့ၢ်တဲဝဲဒၣ်ဒံး Fox News န့ၣ် အဝဲဒၣ် Donald Trump အ favorite news နီၤ မ့ၢ်တဲဝဲဒၣ်ဒံးဘၣ်ဃးဝဲဒၣ်လၢ စံးတၢ်န့ၣ်ဒီး မ့ၢ် Russia န့ၣ် တၢ် sanction အီၤတနီၤ ဘၣ်ဆၣ်သနာ်က့န့ၣ် နမ့ၢ်က့ၤကွၢ်ဒၣ် information န့ၣ် trade န့ၣ် အိၣ်ဒံးဝဲဒၣ် ဖဲလၢ Russia လဲၤဒုးဝဲဒၣ် Ukraine န့ၣ် ဘၣ်တၢ် sanction လၢ EU ဒီးအမဲရကၤ ဒီဒူၣ်အထၢ ဘၣ်ဆၣ်သနာ်က့ခဲခဲ အမဲရကၤတဲဝဲဒၣ် န sanction သ့ၣ်တဖၣ်န့ၣ် နတထုးကဘၣ်ဆိ ယမၤသ့အီၣ်သ့ဒံးလီၤ. စံးတၢ်န့ၣ်ဒီး အဝဲဆါဘၣ်တၢ်ဒံး အဆါဘၣ်တၢ်ဒံးလၢအမဲရကၤတၢ်ဒံး ဆါမနုၤလဲၣ် uranium, uranium န့ၣ်သ့ၣ်ညါလီၤနီၤ ပှၤတ့ထီၣ်ဝဲဒၣ် nuclear ပှၤတ့ထီၣ် nuclear ကသံၣ်သ့ၣ်တဖၣ်န့ၣ်မ့ၢ်နီၤ ပှၤသူဝဲဒၣ်လၢစဲအ့ၣ်ကသံၣ်အပှၤလီၢ်တဘျုးမံၤ ဒီးအဝဲဒၣ် chemical တနီၤနီၤ ဆှၢဒံးတၢ်တဘျုးမံၤန့ၣ် လၢအပူၤကွံာ်န့ၣ် ဆှၢဝဲဒၣ် fertilizer မြေဩဇာ ဘၣ်ဃးလၢတိၢ်သ့ၣ်ဂၤသ့ၣ်န့ၣ် ဒီဒူၣ်ဒီထၢလၢအမဲရကၤ ဘၣ်ဆၣ်န့ၣ် တၢ်တနီၤအကျါန့ၣ် တၢ် sanction အီၤ ဒီးတနီၤအကျါန့ၣ် ဆါဒံးဝဲဒၣ် စံးတၢ်န့ၣ်ဒီးလၢအပူၤကွံာ်န့ၣ် အဝဲ Russia န့ၣ် အ trade ဒံးတၢ်ဒီးအမဲရကၤဒံး, စံးတၢ်န့ၣ် တမ့ၢ်လၢအတ trade လၢၤဘၣ်နီတစဲးဘၣ်အဃိသတးန့ၣ်ဒီး အဝဲတဲဝဲဒၣ်လၢတဟံးဝဲဒၣ် tariff ဘၣ်, that's wrong. အဝဲန့ၣ်န့ၣ်ကမၣ်နီၤ. အဃိသတးန့ၣ်ဒီး ဖဲအပူၤကွံာ်တနံၣ်အံၤလီၤ, အပူၤကွံာ်ဟီဒုးကဆါဘၣ်တၢ်ဒီဒူၣ်အမဲရကၤဒီး ဖဲလၢ Russia တမၤတၢ်ဒုးဒီးအမဲရကၤ, sorry, တမၤတၢ်ဒုးဒီး Ukraine ဒံးဘၣ်န့ၣ် ဆါဘၣ်တၢ်လၢအမဲရကၤလၢလၢပှဲၤပှဲၤဒီဒူၣ်ဒီထၢလီၤ. သနာ်က့ခီဖျိသးလၢဘၣ်တၢ် sanction ခီဖျိသးလၢအဝဲဒုးတၢ်အဃိသတးန့ၣ်ဒီး အတၢ်လီၤဂ့ၤဝဲဒၣ် အတၢ်တအိၣ်အါအါလၢၤဘၣ် အလီၤစှၤဝဲဒၣ်မ့ၢ်နီၤ. ပတဲလၢပနၢ်ပၢၢ်ညီ ပဖဲဒီးကအိၣ်ဝဲဒၣ်နီၣ်ဂံၢ်နီၣ်ဒွးန့ၣ်မ့ၢ်ဖးန့ၣ် ဒီးပတတဲလၢၤဘၣ်. အဃိဒီးလီၤစှၤဝဲဒၣ် သနာ်က့န့ၣ်ဒီး စံးတၢ်န့ၣ်ဒီး Donald Trump မ့ၢ်အဲၣ်ဒိးဟံးဝဲဒၣ် tariff လၢ Russia န့ၣ် အကဘၣ် calculate ဝဲဒ်သိးအလဲၤ calculate ဝဲဒၣ် ထံကီၢ်လၢအ sanction လၢအဂၤ ပဟ့ၣ်တၢ်အဒိ ဖဲ India ကွဲးဝဲဒၣ်မနုၤလီၤ. ဒ်န့ၣ်တၢ်ဂီၤလၢသီတဘ့ၣ် ပက့ၤကွၢ်တၢ်ဖဲစဲးဖိ တၢ်တဘ့ၣ်ဧါ, ဘ့ၣ်အဘ့ၣ်အလီၤယတဘၣ်လၢၤဒီးအံၤ, okay နီၤ, ဖဲအံၤနီၤ နကထံၣ်ဝဲဒၣ်လၢ စံးတၢ်န့ၣ်နီၤ, အဝဲ Fox News မ့ၢ်တဲဝဲဒၣ်န့ၣ်နီၤ, အဟ့ၣ်ဝဲဒၣ်အဒိဖဲဖဲလီၤ. က့ၤကွၢ်ဒၣ်က့ၤ ဒ်သိးလၢ Caroline တၢ်ပိာ်မုၣ်ဂၤန့ၣ် တဲဝဲဒၣ် ခီဖျိသးလၢ Russia န့ၣ် တၢ် sanction အီၤလံအဃိန့ၣ် တၢ်တလိၣ်ဟံးအီၤ တလိၣ်ဒွးဝဲဒၣ် tariff လၢၤဘၣ်, တမ့ၢ်အဝဲဒၣ် that's wrong. ဘၣ်မနုၤအဃိလဲၣ်, ဖဲဖဲန့ၣ် အဝဲဒၣ် Wall Street Journal တၢ်ကစီၣ်က့ၤ ရှဲပၠးဝဲဒၣ် စံးတၢ်န့ၣ်ဒီး ဖဲဖဲန့ၣ် က့ၤကွၢ်ဝဲဒၣ်မး, အဝဲ အပူၤကွံာ်န့ၣ် Russia န့ၣ် stand နီၤ န့ၢ်ဘၣ်ဝဲဒၣ်စ့လၢ trade ဝဲဒၣ်ဒီးအမဲရကၤ မ့ၢ်တနံၣ်န့ၣ် 3.5 billion ဒံး, အဃိန့ၣ် ဒိၣ်န့ၢ်ဒံးဝဲဒၣ်လၢ ကီၢ်ဒ်သိးလၢပတဲဝဲဒၣ် Iran မ့ၢ်ဂ့ၤ, Iran န့ၣ် ဘၣ်တၢ် sanction လၢအမဲရကၤက့ၤ နာ်က့န့ၣ် အဆါဘၣ်တၢ်ဒ်လၢအမဲရကၤဒံး သနာ်က့န့ၣ် တကဲဖိလီၤ တအါလၢၤဘၣ် ဘၣ်မနုၤ sanction အါတလၢန့ၣ် အန့ၢ်ဘၣ်လၢပံတပံတံလီၤ. ဘၣ်ဆၣ်နာ်က့ Iran န့ၣ် ဘၣ်ဒံးဝဲဒၣ်ဒံး 10 မျးကယၤဒံး, Syria, Syria နာ်က့န့ၣ် ဘၣ်တၢ် sanction အီၤလၢအမဲရကၤက့ၤ ဘၣ်ဆၣ်န့ၣ် လၢတၢ်လဲၤတၢ်အဝဲတၢ်ဆါဘၣ်ဒံးတၢ် trade ဘၣ်ဒံးတၢ်ဒီးအမဲရကၤ တစဲးတမှဲးဖိ တပှဲၤသးဝဲဒၣ်လၢ Russia trade ဘၣ်. ဘၣ်ဆၣ်နာ်က့ Iran န့ၣ် ခဲကဲန့ၣ် အဘၣ်ဝဲဒၣ် tariff 41 မျးကယၤက့ၤ, sorry, Syria တမ့ၢ် Iran ဘၣ် တဲတၢ်ကမၣ်နီၤ. အဃိန့ၣ် Syria န့ၣ် တမ့ၢ်လၢအဆါဘၣ်တၢ်လၢ အ trade တၢ်ဒီးအမဲရကၤန့ၣ် မ့ၢ်တန့ၢ်ဝဲဒၣ်ပှဲၤသိးလၢ Russia trade တၢ်ဒီး အဝဲဒၣ် အမဲရကၤဘၣ်. သနာ်က့န့ၣ် ခဲကဲန့ၣ် Syria ဘၣ်ဝဲဒၣ် 41 မျးကယၤ, အတၢ်န့ၣ်စှၤဝဲဒၣ်ကီၢ်ပယီၤစဲးဖိဒံး, ကီၢ်ပယီၤန့ၣ်လီၤ. အဃိန့ၣ် ပက့ၤကွၢ်အံၤထံကီၢ်သ့ၣ်တဖၣ်လၢမ့ၢ်ကပတဲဒၣ် Cuba မ့ၢ်ဂ့ၤ Belarus မ့ၢ်ဂ့ၤန့ၣ် အဝဲသ့ၣ်တဘၣ်သဂၢၢ်ဝဲဒၣ်ဒီး Donald Trump အ tariff ဘၣ်. သနာ်က့ဒီး အပျဲၢ်မုၣ်ဂၤန့ၣ် တဲဝဲဒၣ်လၢခီဖျိလၢထံကီၢ်သ့ၣ်တဖၣ်န့ၣ် sanction လံ. So what about this country? ထံကီၢ်လၢတကျါနာ်က့န့ၣ် ဘၣ်တၢ် sanction အီၤက့ၤ, သနာ်က့ဒီး ဘၣ်လီၤ ဘၣ်လဲၤဟံးအီၤ tariff နမ့ၢ်တဲန့ၣ် ဟံးအီၤရ့ၣ်သ့ၣ်ပှၤဒူၣ်အံၤ ဒ်သိးလၢ Belarus, Cuba, Russia နတဟံးဝဲဒၣ် နတမၤဒၣ် tariff တၢ်ဒုးဘၣ်သိးလၢတဒူၣ်န့ၣ်မၤရ့ၣ်သ့ၣ် ဘၣ်မနုၤနဘၣ်ဟံးလီၤ. အဃိန့ၣ် အဝဲန့ၣ် ဖဲဖဲန့ၣ် နကထံၣ်ဝဲဒၣ်လၢ Wall Street Journal တၢ်ကစီၣ်တဲပၠးဝဲဒၣ်န့ၣ်လီၤ. That's why နီၤ ယအဲၣ်ဒိးစံးဆၢဝဲဒၣ်ဖဲမဟါကပှၤတဂၤတဲဝဲဒၣ် ခီဖျိသးတၢ် sanction ပှၤကၠိလၢ တလိၣ် tariff ဘၣ်. အဃိန့ၣ် that's something like အလိၣ်တစဲးဖိ အဃိဒီးပဟဲတဲဘၣ်န့ၣ်လီၤသးမ့ၢ်နီၤ ဒ်သိးလၢပကနၢ်ပၢၢ်န့ၣ်လီၤ. အဃိန့ၣ် တၢ်လၢ sanction ဒီး tariff န့ၣ် အဝဲ different story န့ၣ်လီၤ. Okay, ပကလဲၤဝဲဒၣ်ဆူမဲာ်ညါတခါ ယတဲဝဲန့ၣ်နီၤ Canada ဝံၤလံ tariff ခါအံၤ ဒီးပကလဲၤဝဲဒၣ်ဆူမဲာ်ညါတခါ ဘၣ်ဃးဝဲဒၣ်လၢ ခဲခဲအံၤန့ၣ် တရူးဒီး sorry, ဖဲလဲၣ်ခိၣ် ကဒုးနဲၣ်လၢတၢ်ဂီၤမူခါ ခဲခဲအံၤန့ၣ် တရူးန့ၣ် သမူသကိးသ့ၣ် တရူးဒီး Russia န့ၣ် ပတလိၣ်တဲလၢအဂ့ၢ်အါလၢၤဘၣ်နီၤ ပှၤတရူးန့ၣ် ဒီသိၣ်ဒီမှံၤဖးယံာ်လံ ဒီးတယံာ်လၢၤဘၣ်န့ၣ် Soviet အနံၣ် 80 တၢ်မၤနၢၤ လၢအဝဲ Nazi အတၢ်ဒုး ဟီၣ်ခိၣ်တၢ်ဒုးခံဘျီဘျီန့ၣ်သ့ၣ်နီၤ အဝဲဒၣ် Soviet မၤနၢၤဝဲဒၣ် Nazi အတၢ်ပှဲၤထီၣ်နံၣ် 80 ဒီး မ့ၢ်ဘၣ်တဲအီၤဒုဒီး အကဲဝဲဒၣ် Russia အမုၢ်နံၤဒိၣ်မ့ၢ်နီၤ ကဲဝဲဒၣ် Russia မုၢ်နံၤဒိၣ်တၢ်မၤနၢၤလၢ ဒုးဝဲဒၣ်ဒီး Nazi လၢညါန့ၣ် တယံာ်လၢၤဘၣ်န့ၣ် ကပှဲၤထီၣ်အသီ အနံၣ် 80 ဒီးအဝဲကွဲမုာ်စ့ၢ်ကီးဝဲဒၣ်တရူးလၢ ကဟဲမၤလၤကပီၤဝဲဒၣ်မုၢ်နံၤဒိၣ်မုၢ်နံၤထီသ့ၣ်တဖၣ်န့ၣ်တပူၤဃီန့ၣ်လီၤ. အဝဲန့ၣ်ရှဲရှဲလီၤ. နကထံၣ် Donald Trump ဟဲ နထံၣ် Donald Trump ဟဲဘၣ်. အဃိသတးန့ၣ်ဒီး ခဲခဲအံၤန့ၣ် ပနၢ်ဟူဘၣ်လၢတၢ်ကစီၣ်သ့ၣ်တဖၣ်န့ၣ် အတပီၢ်ဟူထီၣ်သးလီၤလၢၤဘၣ်. အခီၣ်ထံးခါန့ၣ် Trump န့ၣ် ဂုာ်ကျဲးစၢးဝဲဒၣ်လ့လိၤနီၤ ဒ်သိးလၢ ကရ့လိာ်ဘၣ်အသးဒီး အဝဲဒၣ် Putin ဒ်သိးပတဲဝဲဒၣ်အစးထီၣ်ဝဲဒၣ်အခီၣ်ထံးဂဲၤဝဲဒၣ် game န့ၣ်မ့ၢ်နီၤ ဒ်သိးလၢကမၤလီၤဖးဝဲအတၢ်ဖိစၢ်န့ၣ်တန့ၢ်ဘၣ်. လၢတဒူၣ်န့ၣ် နကွၢ်မး ရှဲရှဲလီၤ ပျီပျီလီၤ ထံၣ်လိာ်သးလၢမဲာ်တကိးမဲာ် ဖီၣ်လီၤစုစဲလီၤမံၤ ဖီၣ်လီၤစုဒီးဖးယံာ်လံ အပတဲသးမ့ၢ်နီၤ ကဲဘူးလံ ဂ့ၤလံ နကမၤဂ့ၤထီၣ်ဒံး လၢတၢ်ဟဲဘၣ်ဂ့ၤဂီၤအဝဲသ့ၣ်လၢတၢ်ဘၢၣ်စၢၤဒ်အါန့ၣ် အဝဲသ့ၣ်န့ၣ်ထံၣ်လိာ်သးဒ်ဆူၣ် ဒ်မၤကဲဘူးထီၣ်ဝဲဒၣ်တၢ်ရ့လိာ်မုာ်လိာ် friend forever တဲဝဲဒၣ်ဒ်အံၤနီၤ ဝၤအံၤလၢအမ့ၢ်ဝဲဒၣ် foreign minister လၢတရူးန့ၣ် တဲဝဲဒၣ် တရူးဒီး Russia န့ၣ် မ့ၢ်ဝဲဒၣ် friend forever တံၤသကိးစဲးနီၣ်လီၤစိၤလီၤထီ ဒီးပတမ့ၢ်ဝဲဒၣ်ဒုၣ်ဒါနီတဘျီဘၣ် လၢတၢ်စံၣ်စိၤပူၤတဲဝဲဒၣ် ဒီးလၢတၢ်သိၣ်တၢ်သီပူၤအိၣ်ဝဲဒၣ်ဒ်န့ၣ်လီၤ. အဝဲန့ၣ်ဒုး ရှဲလီၤမ့ၢ်နီၤ လိၣ်တဲလၢအဂ့ၢ်အါလၢၤဘၣ်. အဃိန့ၣ် မနုၤကမၤသး မနုၤကမၤသးလဲၣ် ဒီးဖဲအဝဲသ့ၣ်ထံၣ်လိာ်သးန့ၣ်နီၤ အဝဲ ပကတဲဒ်လဲၣ် ကတိၤဆဲးအဲၣ် ကတိၤဆဲးခွဲးဝဲဒၣ်ဒီးဆူ Donald Trump စ့ၢ်ကီးလၢတၢ်ဖံးတၢ်မၤလၢခဲလၢာ်ဟူးဂဲၤဝဲဒၣ်လၢ Russia ဘၢၣ်စၢၤမ့ၢ်ဂ့ၤ, ဒီး Russia ဒီးအမဲရကၤလၢဂုာ်ကျဲးစၢးမၤလီၤဖးဝဲဒၣ်တရူးမ့ၢ်ဂ့ၤ, ဒီးတၢ်ဒုးတၢ်ယၤလၢ အဝဲဒၣ်အမဲရကၤဟူးဂဲၤဝဲဒၣ်ခဲခဲအံၤလၢ ကမၤဝံၤဒၣ်တၢ်ဒုးသ့ၣ်တဖၣ်မ့ၢ်ဂ့ၤန့ၣ် တၢ်တကဲထီၣ်တၢ်တလိၣ်ထီၣ်ဘၣ်အဖီခိၣ်န့ၣ်လီၤ. အနီၢ်ကီၢ်န့ၣ် တရူးန့ၣ် အအဲၣ်ဒိးဝဲဒၣ်ဟီလၢတၢ်ဒုးန့ၣ်ကဝံၤ, ဒီးဘၣ်မနုၤဃိလဲၣ် အပူၤကွံာ်သုမ့ၢ်သ့ၣ်နီၣ်က့ၤန့ၣ် Donald Trump န့ၣ် ဃ့ဝဲဒၣ်လၢ တရူးန့ၣ် မၢအလဲၤတဲစၢၤစ့ၢ်ကီးဝဲဒၣ် Putin မ့ၢ်ဂ့ၤ, ဒီးလၢကမၤဝံၤဝဲဒၣ်တၢ်ဒုး, ဒီး Donald Trump တခီပၤန့ၣ် ဂုာ်ကျဲးစၢးဝဲဒၣ်လံ ဒီးအ team တရၢန့ၣ် သနာ်က့ဖျါသးလၢခဲခဲအံၤန့ၣ် အဝဲ Putin န့ၣ် ဆ့ၣ်နီၤလၢအခံဆ့ၣ်နီၤခိၣ်န့ၣ် အခံမးတအဲၣ်ထီၣ်သးနီတစဲးဘၣ် ဘၣ်ဃးလၢတၢ်ကမၤဝံၤတၢ်ဒုးဒ်သိးပတဲန့ၣ်မ့ၢ်နီၤ. ဒီးတနံၤနံၤတနံၤနံၤ ပကထံၣ်ဝဲဒၣ်လၢအမဲရကၤတခီပၤ Marco Rubio မ့ၢ်ဂ့ၤ Donald Trump မ့ၢ်ဂ့ၤ သးအ့န့ၣ်ဒီးကတိၤလီၤတၢ် ကတိၤလီၤကဲန့ၣ်လီၤ အမၤ Russia တသ့နီတမံၤ, ဒီးမၤဝဲတသ့ဒိၣ်ဒိၣ်မုၢ်မုၢ်ဘၣ်နီၤ. စံးဒၣ်န့ၣ်ဒီး အဝဲ Donald Trump န့ၣ် အအိၣ်ဝဲဒၣ်ဒီးအဖဲ အအိၣ်ဝဲအသၣ်မ့ၢ်နီၤ ပတဲဘၣ် Donald Trump န့ၣ် အသၣ်အိၣ်ဝဲဒၣ်ဒီးအဖဲ အဝဲဒၣ် they have card မ့ၢ်နီၤ Donald Trump have a card ဒီး Putin နာ်က့ have a card ပှၤလၢအ card အိၣ်ဝဲန့ၣ် Ukraine အဃိသတးန့ၣ် Ukraine ကသါဝဲဒၣ်လၢပှၤနၣ်တခံ Europe နၣ်တခံ အမဲရကၤနၣ်တခံ အဃိသတးဒီး ခဲခဲန့ၣ် အဖျါဝဲဒၣ် ရှဲရှဲလၢ Donald Trump အိၣ်ဝဲဒၣ်ဒီး card, Putin အိၣ်ဝဲဒၣ်ဒီး card, ဒီးမ့ၢ်မတဂၤ card ဒိၣ်လဲၣ်ခဲခဲအံၤန့ၣ် ဖျါသးလၢ အဝဲ Russia န့ၣ် အ card ဒိၣ်ဝဲဒၣ်န့ၣ်လီၤ. ဒီး ဒ်သိးယတဲမ့ၢ်ကအုဝံၤလံ Donald Trump ဝဲလၢ sorry, Putin တဲဝဲဒၣ်လၢနကထုးကွံာ်ယၤ sanction တထုးကွံာ်ယၤဘၣ်ဆိ, ယကျဲအိၣ်ယမၤ ယမၤသ့ဒံး, ဒီးတၢ်သ့ၣ်တဖၣ်န့ၣ်န့ၣ် အဃိသတးန့ၣ်ဒီး ခဲခဲန့ၣ် ပတထံၣ်ဘၣ်ဝဲဒၣ်လၢတၢ်မနုၤတၢ်မတၤတကဲထီၣ်ဝဲဒၣ်ဒံးဘၣ်. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲ ပကတဲလဲၣ် ခဲခဲန့ၣ် အမဲရကၤန့ၣ်မ့ၢ်နီၤ, ဒ်သိးမဟါကအုယတဲဝဲဒၣ် John Kerry တဲဝဲဒၣ်လၢအဝဲသ့ၣ်န့ၣ် တ ready ဝဲဒၣ်ဒီးတၢ်ဒုးဒီး တရူးဒံးဘၣ်မ့ၢ်ဧါ, ဒီးဖဲဖဲန့ၣ်န့ၣ် ပကတဲလဲၣ်, တရူးန့ၣ် အသ့ၣ်ညါဝဲမ့ၢ်နီၤ, တရူးန့ၣ် အသ့ၣ်ညါဝဲအဃိန့ၣ် တရူးနာ်က့န့ၣ် ဖီၣ်လီၤစုဒီး Russia အဖီခိၣ်န့ၣ်ဒီး တၢ်လၢ ခဲခဲန့ၣ် တၢ်လၢပဘၣ်ပာ်သူၣ်ပာ်သးန့ၣ် မူကီးအဝဲ Donald Trump န့ၣ် ဂုာ်ကျဲးစၢးဝဲဒၣ်လဲၤလူၤ, ဘၣ်ဃးဝဲဒၣ်လၢတၢ်ဂ့ၢ်အိၣ်တခါဒ်လၢ Taiwan နီၤ, ပတဲတဲဒၣ်ဝဲလဲၤဘျးဝဲဒၣ်ဒီး Taiwan စံးတၢ်န့ၣ်ဒီး ပတဲဝဲဒၣ်မ့ၢ်ကအု ပတဲဝဲဒၣ်လၢအပူၤကွံာ် ပတဲလိာ်သးတၢ်ကစီၣ်သုမ့ၢ်သ့ၣ်နီၣ်ထီၣ်က့ၤ ဘၣ်ဃးဝဲဒၣ်လၢ အမဲရကၤနာ်က့တဲဝဲဒၣ်က့ၤ တရူးနာ်က့တဲဝဲဒၣ်က့ၤ Taiwan နာ်က့အကစၢ်တဲဝဲဒၣ်က့ၤ by 2027 ဖဲဖဲန့ၣ် တရူးကဒုးဝဲဒၣ် ကဟံးက့ၤဝဲဒၣ် Taiwan မ့ၢ်ဧါ ဒ်သိးပတဲန့ၣ် ဘီဒ်န့ၣ် အဝဲ ဖဲဖဲန့ၣ်န့ၣ် အဝဲဒၣ်ပကတဲလဲၣ် ခဲခဲန့ၣ် လၢသုးတခီပၤမ့ၢ်နီၤ ပကတဲန့ၣ်မးလၢ defense နီၤ အမဲရကၤ department လၢအကဲသုးသ့ၣ်တဖၣ်န့ၣ်မ့ၢ်နီၤ လၢသုးခိၣ် general န့ၣ် အဝဲကတိၤဝဲဒၣ်တၢ်ဂ့ၢ်ဘၣ်ဃးလၢ အဝဲ အမဲရကၤ sorry တရူးန့ၣ် အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤတယံၤလၢၤဘၣ်လၢ ပမ့ၢ်တဲ2027န့ၣ် Donald Trump ကဲဒံးကီၢ်ခိၣ်ဒံးလီၤမ့ၢ်နီၤ. အဃိသတးန့ၣ်ဒီး ဖဲဖဲန့ၣ် Trump တဲဝဲဒၣ်လဲၣ် ဘၣ်မနုၤလဲၣ် Trump န့ၣ် အဲၣ်ဒိးဝဲဒၣ်လၢဖဲလၢသးပၢတၢ်ကၠိန့ၣ် မတၤဒုးတၢ်ဒုးတၢ်ယၤမးတဘၣ်အါထီၣ်ဘၣ် တဲဝဲဒၣ်ဒ်န့ၣ်မ့ၢ်နီၤ. ဘၣ်မနုၤလဲၣ် အဝဲဂုာ်ကျဲးစၢး ကကဲဝဲဒၣ် peacemaker ဒီးပမ့ၢ်ကွၢ်အီၤဒုးဒုၣ်ဒါဟီဒုးဒီး အဝဲ အလဲၤဒုးဝဲဒၣ် Houthi က့ၤ အနီၢ်ကီၢ်တအဲၣ်တၢ်ဒုးဘၣ် နာ်က့လၢန့ၣ် ဒူၣ်အီၤဒုးဒီး မၤကတၢၢ်တၢ်န့ၣ်အဃိန့ၣ်ဒီး အဝဲအဲၣ်ဒိးလဲၤမၤဝဲကန့ၣ်လီၤ. မ့မ့ၢ်လၢ အဝဲပၢတၢ်ကၠိန့ၣ် ကဂုာ်ကျဲးစၢးကျဲၤဝဲဒၣ် ဒ်သိးလၢတၢ်ဒုးသ့ၣ်တဖၣ်လၢ သုတအိၣ်အါထီၣ်လၢၤတဂ့ၤမ့ၢ်နီၤ. ဒီးဖဲဖဲန့ၣ် Trump တဲဝဲဒၣ်လၢ မ့မ့ၢ်လၢယပၢတၢ်ကၠိန့ၣ် တဲဝဲဒၣ် ပကတဲလၢ impossible ကဲထီၣ်သးတသ့ဘၣ် လၢတရူးန့ၣ် ကလဲၤဟံးဝဲဒၣ် Taiwan န့ၣ်လီၤ. မ့ၢ်ကလၢအဝဲပၢတၢ်မ့ၢ်ဝံၤ ပတဲတ့ၢ်မးလၢ အဝဲမ့ၢ်လၢတမ့ၢ်လၢအကၠိလၢၤဘၣ်ဟီဒုး ဟဲလီၢ်ခံဂၤဒီးတသ့ၣ်ညါလၢၤဘၣ်. သနာ်က့လၢသးကၠိန့ၣ် တဲဝဲဒၣ် impossible လီၤ. ဒ်လဲၣ်ဒ်လဲၣ်န့ၣ် သးကၠိန့ၣ်န့ၣ် တရူးန့ၣ် တလဲၤဒုးဝဲဒၣ် Taiwan ဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် Taiwan တဲဝဲဒၣ်လံ Taiwan မ့ၢ်ကစၢ်တဲဝဲဒၣ်ဒံး ဒီးအဝဲတရူးန့ၣ်တဲဝဲဒၣ်စ့ၢ်ကီး ဒီးလၢအမဲရကၤလၢ general လၢအဝဲဒၣ်သုးခိၣ်သုးနၢ်လၢအအိၣ်လၢ defense သ့ၣ်တဖၣ်န့ၣ် တဲဝဲဒၣ်စ့ၢ်ကီး ကွၢ်ဝဲဒၣ်တၢ်အိၣ်သး ဘၣ်မနုၤဃိလဲၣ် ထံၣ်ဝဲဒၣ်တရူးအတၢ်ဟူးတၢ်ဂဲၤဒ်သိးပတဲန့ၣ် ကတဲာ်ကတီၤသးလဲၣ်ဂူၢ် လၢအဝဲကမၤဝဲဒၣ်ဒီးဒုးလိတၢ်သ့ၣ်တဖၣ်န့ၣ် တုၤလၢ ကျိချံနီၢ်ကီၢ် ဘၣ်သ့ၣ်သ့ၣ်အတၢ်န့ၣ် 2027 ဘၣ်ကတုၤအအိၣ်တထံၣ်ဒံး လၢအဝဲကလဲၤ invade ဝဲဒၣ် အကလဲၤ invade ဝဲဒၣ် Taiwan န့ၣ်မ့ၢ်နီၤ. ယတဲတၢ်ကစီၣ်ဒီး နဂၤမ့ၢ်အကျီက့မတၤလဲၣ်က့ၤနၢ်တၢ်ဒံး အဝဲဖဲဖဲအံၤနီၤ တဘျီတခီၣ်နမ့ၢ်တဲန့ၣ် ကဘၣ်မ့ၢ်တၢ်ဘှ့ၣ်လီၤ တမူတကိး တဘျီတခီၣ်ဘၣ် နတဲဒၣ်တၢ်မ့ၢ်မၤသီၣ်နၤန့ၣ်မး နတ concentrate တၢ်ကစီၣ်လီၤ နတၢ်ဆိကမိၣ်န့ၣ်လဲၤကလဲၤဂၤလီၤ တဲဒၣ်နဂဲၤဆၢတကၠီၤလီၢ်တကၠီၤဘၣ်. ဖဲတခါလၢပတဲဘၣ်န့ၣ်လီၤသးနီၤ တမူတကိး အဝဲဒၣ်ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် under Trump administration Trump တၢ်ပၢတၢ်ပြးဖီလာ်န့ၣ် ထံဖိကီၢ်ဖိနာ်အီၣ်ဝဲဒၣ် Donald Trump အဃိန့ၣ်ဒီး vote အီၤ ထံဖိကီၢ်ဖိမုၢ်လၢ်ဝဲဒၣ်လၢတၢ်ခဲလၢာ်ကကဲထီၣ်သးလၢ positive တဘၣ်မ့ၢ်ဝဲဒၣ်လၢ negative ဘၣ်. လီၤတံၢ်လံထံဖိကီၢ်ဖိန့ၣ် နာ်ဝဲဒၣ် Donald Trump န့ၣ်လၢ ကမၤဝဲဒၣ်အဂ့ၢ်ကတၢၢ်လၢ ကထီဒါဝဲဒၣ်တရူး အဝဲန့ၣ်မ့ၢ်တၢ်လၢအဘၣ်လီၤတကမၣ်ဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ထံဖိကီၢ်ဖိတ vote ဝဲဒၣ် Donald Trump န့ၣ်လၢ ကဟးဃုဝဲဒၣ်အဒုၣ်အဒါလၢဟီၣ်ခိၣ်ချၢဒီတဖျၢၣ် ခဲခဲလၢမၤအသးဒ်သိးလၢ သိၣ်မှံယၤဒီးတသ့ၣ်ညါလၢလၢ အဝဲဒၣ်ဘၣ်ဒီးဒုၣ်ဒါဒီးဘၣ်တဒုၣ်ဒါဒီးဘၣ်သိၣ်မှံယၤဒီးဘၣ်ခဲလၢာ်ခဲဆ့ အဖိခွါန့ၣ် ဒ်သိးခဲပထံၣ်ဘၣ်ဝဲဒၣ်လၢ ဆန္ဒပြ အါထီၣ်အါထီၣ်ဝဲဒၣ်လၢအမဲရကၤန့ၣ်လီၤ. အဃိန့ၣ်ဒီး မ့မ့ၢ်တၢ်လၢအကထီဒါဝဲဒၣ် Russia န့ၣ် ထံဖိကီၢ်ဖိမုၢ်လၢ်ဝဲ ဘၣ်ဆၣ်လၢအတၢ်န့ၣ်တမ့ၢ်လၢက့န့ၣ်ဘၣ်. အတၢ်ပိၢ်စၢ်တမံၤ ခဲခဲအံၤန့ၣ် ပကတဲလဲၣ် မ့ၢ်ကအုနထံၣ်ဝဲဒၣ်တရူးဒီး Russia ထံၣ်လိာ်သးနီၤ ဒီးအဝဲဒၣ် Donald Trump န့ၣ် ဂုာ်ကျဲးစၢးဝဲဒၣ်ဒ်သိးလၢကရ့ဘၣ်လိာ်အသး ကမၤသကိးအိးထီၣ်က့ၤဝဲဒၣ်စံးဘှဲယံၤဒီး အဝဲ Russia မ့ၢ်ယၤ Wall Street Journal တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ဆူမဲာ်ညါတအါသီဘၣ်န့ၣ် အဝဲဒၣ် Kremlin, Kremlin န့ၣ် အကဲဝဲဒၣ် Russia အပဒိၣ်မ့ၢ်နီၤ, အဝဲအပဒိၣ်ပပှၢ်သ့ၣ်တဖၣ်န့ၣ် Kremlin န့ၣ် ဒ်သိး White House ပိၢ်စၢ်န့ၣ်မ့ၢ် မ့မ့ၢ်အမဲရကၤပကိးလၢ White House, Russia န့ၣ် အဝဲသ့ၣ်ကိးဝဲဒၣ် အပဒိၣ်တၢ်မၤလီၢ်န့ၣ် ကိးဝဲဒၣ်လၢ Kremlin မ့ၢ်နီၤ, Kremlin ကဆှၢလီၤဝဲဒၣ် Dmitry လၢကလဲၤကတိၤသကိးတၢ်ဒီးအမဲရကၤ ဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ်စံးတၢ်န့ၣ်ဒီး trade သ့ၣ်တဖၣ်န့ၣ် ကက့ၤအိးထီၣ်ကဒါ အါန့ၢ်အလီၢ်ဒံးမ့ၢ်နီၤ, ဒီးအဝဲန့ၣ်ခီဒုဒီး ဒ်သိးပတဲန့ၣ် အမဲရကၤန့ၣ် ပထံၣ်ဘၣ်ဝဲဒၣ်တကပၤန့ၣ် ဂုာ်ကျဲးစၢးအိးထီၣ်က့ၤစံးဘှဲယံၤဒီး Russia, မ့ၢ်လၢဒုၣ်ဒါပတတဲဘၣ် လၢတၢ်ဒုးတၢ်ယၤပတတဲဘၣ် ကဲပတဲဝဲလၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ်, ဒီးဘၣ်မနုၤဃိလဲၣ် အမဲရကၤန့ၣ်က့ အဘၣ်ဒိစ့ၢ်ကီးဝဲဒၣ်လၢ အ sanction ဘၣ်ဝဲဒၣ်ဒီး အ sanction ဘၣ်ဝဲဒၣ် Russia အဃိန့ၣ်လီၤ. အဝဲန့ၣ်န့ၣ်ဟီဒု Russia အတၢ်ကစီၣ်တဲဝဲဒၣ်ကန့ၣ် ဒီးအဃိန့ၣ်န့ၣ် အမဲရကၤန့ၣ်က့ စံးဘှဲယံၤ ကဘၣ်ဒိဝဲဒၣ်လၢတၢ်အမံၤအပၢ်လီၤနီၤ, ကဘၣ်ဒိဝဲဒၣ်ဒီးမ့ၢ်တၢ်ခိတၢ်သွဲဖဲဖဲန့ၣ်ဒီး မ့ၢ်မနုၤမတၤမုၢ်ကျိၤဝဲၤကွာ်လၢအဂုၤအဂၤ ဒီးတၢ် sanction ဝဲဒၣ် Russia မ့ၢ် Russia ဒီးကဲဝဲဒၣ် partner trade ဖးဒိၣ်ညါလၢအပူၤကွံာ်စ့ၢ်ကီး ဆါတၢ်လၢ EU ဆါတၢ်လၢအမဲရကၤမ့ၢ်နီၤ, ဘၣ်ဆၣ်န့ၣ် ခီဖျိသးလၢ ပြဿနာ တၢ်ဒုးအဃိန့ၣ်ဒီး တၢ်သိၣ်တၢ်သီအိၣ်ဝဲဒၣ်လၢပှၤဒ်တရၢန့ၣ် ကဘၣ်စံၣ်ညီၣ်အီၤလၢတၢ် sanction အဃိန့ၣ်ဒီး အဝဲသ့ၣ်မၤဝဲဒၣ်မ့ၢ်နီၤ, အန့ၣ်တခါ အဃိန့ၣ်န့ၣ် ယတဲဒၣ် ပကလဲၤဝဲဒၣ်ဆူ ယကက့ၤအိးထီၣ်ဒါက့ၤလၢ ယတၢ်ဂီၤမူ ယကတဲဘၣ်ဒီး ပကလဲၤတဲက့ၤဝဲဒၣ်ဆူ Kim Jong Un တၢ်ကစီၣ်တစဲးဖိနီၤ, အဝဲအံၤန့ၣ် PKC တၢ်တဂၤအံၤ Kim Jong Un ဂၤအိၣ်ဖဲလဲၣ် ပှၤကတဲဒီးယၤလၢ ထူစလိဒီး အဝဲအံၤနီၤ တမူတကိးသ့ၣ်နီၤ နကထံၣ်ဝဲဒၣ် Kim Jong Un န့ၣ် အမၤမနုၤလဲၣ်ဖဲ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ KRT နီၤ KRT လၢအကဲဝဲဒၣ် North Korea တၢ်ကစီၣ်တဲဝဲဒၣ်လၢ တနံၤညါအံၤန့ၣ် Kim Jong Un လဲၤလီၤကွၢ်ဝဲဒၣ် အ special force မ့ၢ်နီၤ အသုးလီၤဆီတဖု Kim Jong Un တဂၤနာ်က့ အဝဲတ့ထီၣ်ဝဲဒၣ်အသုးန့ၣ်တဖုဝံၤတဖု မ့ၢ်သုး drone သုး sniper သုး nuclear နီၤ တၢ်တၢ်အဝဲအခိၣ်နူာ်ပူၤအိၣ်တၢ်ကျါန့ၣ်လီၤ ဒီးလဲၤလီၤကွၢ်ဝဲဒၣ်လၢအနီၢ်ကစၢ်လၢတနံၤညါအံၤ လၢအသုး special force တဖု သုးတဖုန့ၣ် လီၤဆီဒၣ်လၢအဝဲသ့ၣ်ခးလိသးဒုးလိသးလၢကျိ sniper မ့ၢ်နီၤ ဒီးဖဲန့ၣ်အကစၢ်နာ်က့န့ၣ် လဲၤခးကွၢ်ဝဲတထံၣ်က့ၤ ဒီး sniper တခါအံၤန့ၣ် တဲဝဲဒၣ်လၢအနီၢ်ကစၢ်တ့ထီၣ်ဝဲဒၣ်လီၤမ့ၢ်နီၤ ခဲကဲအံၤန့ၣ် ပကထံၣ်ဘၣ်ဝဲဒၣ်လၢ နမ့ၢ်ပာ်သူၣ်ပာ်သးလၢ နမ့ၢ် follow ဝဲဒၣ် North Korea တၢ်ကစီၣ်န့ၣ် အဝဲ နကထံၣ်ဘၣ်လၢ North Korea တဘျီညါနာ်က့န့ၣ် အတ့တၢ်စုတၢ်ကဝဲၤအ jump up ချ့မး နလဲၤထိၣ်သတြီၤလၢအပၢ်စိၤလၢအဖုစိၤတဘၣ်ဘၣ်. ဒီးဟဲလၢပှၤဖိသၣ်လၢဒိၣ်ထီၣ်ခဲကျါဒီး ဒီးအကဲ technology တၢ်ဆၢကတီၢ်လၢအလဲၤထီၣ်လဲၤထီအံၤဒီး အဝဲကလဲၤဝဲဒၣ်ချ့ဒိးန့ၢ်ဝဲဒၣ် အဝဲအဖုစိၤအပၢ်စိၤဒံးမ့ၢ်နီၤ. ဒီးခဲကဲအဝဲလဲၤဖီၣ်လီၤပၠးစုဒီး Russia, Russia ဟ့ၣ်ခူသူၣ်ပၠးဒီးတၢ်ကူၣ်ဘၣ်ကူၣ်သ့ မနုၤမတၤမ့ၢ်နီၤ. အဖီခိၣ်န့ၣ်ဒီးအဝဲတ့ထီၣ် nuclear တ့ထီၣ် rocket သ့ၣ်တဖၣ်န့ၣ် လဲၤချ့မး ဒီးတ့ဝံၤတခါပၠးတခါ တ့ဝံၤတခါပၠးတခါ ဒီးလၢ sniper နာ်က့န့ၣ်ဒီးသးကစၢ်တ့လီၤ. ဒီးဖဲတ့ဝဲမ့ၢ်ကဲထီၣ်ခါန့ၣ် ဒုးအိၣ်ထီၣ်ဒီးအသီတဖု အသုးအိၣ်ဒီဒူၣ်ဒီထၢတၢ်လၢ Kim Jong Un န့ၣ် အထံဖိကီၢ်ဖိဖှီၣ်သံနာ်က့အသုးအိၣ်ဒီဒူၣ် ဒီးအဝဲတနံၤညါ အဝဲလဲၤလီၤကွၢ်ဝဲဒၣ်လၢအနီၢ်ကစၢ်စ့ၢ်ကီး ဒီးခးကွၢ်စ့ၢ်ကီးဝဲဒၣ်န့ၣ်လီၤ. အဲၣ်ဒိးဒုးနဲၣ်ဝဲဒၣ် နနၤယၤယၤပှၤလၢပ follow ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ် ပကသ့ၣ်ညါဘၣ် ဒီး South Korea မ့ၢ်ဂ့ၤ ဒီးအဝဲဒၣ်အမဲရကၤမ့ၢ်ဂ့ၤ လၢအမ့ၢ်ဝဲဒၣ်ဒုၣ်ဒါန့ၣ် အအံၤနီၤ ဒီးန sniper ဒီးမ့ၢ်အမဲရကၤပျံၤနၤဘၣ်အံၤ ဆိကမိၣ်သး တၢ်ပမ့ၢ်တဲလၢ nuclear ဒီးအလီၤပျံၤက့ၤ မ့ၢ် sniper ခါဒီး ဘၣ်မ့ၢ်နဒုးဒၣ်လၢ ground လီၤမ့ၢ်နီၤ. အဃိန့ၣ်တခါ ပကလဲၤဝဲဒၣ်ဆူမဲာ်ညါတခါ ပကတဲဝဲဒၣ်တရူးဒီး Cambodia တၢ်မၤအသးလၢ အဝဲအံၤနီၤ ဟူစ့အဖိခွါတဂၤအံၤ Cambodia အကီၢ်ခိၣ်လၢခဲခဲအကဲ ဟူစ့အဖိခွါ မ့ၢ်တကိးမံၤတဘၣ်ဘၣ် ကိးဘၣ်လၢအပၢ်မံၤလီၤတဂၤအံၤ ဟူစ့အဖိခွါနီၤ အဝဲဒၣ်န့ၣ် ခဲခဲအံၤန့ၣ် အဝဲ ပသ့ၣ်ညါဝဲဒၣ်လၢ တရူးန့ၣ် အဂုာ်ကျဲးစၢးဝဲဒၣ်လၢ မၤအါထီၣ်ဝဲဒၣ် အသိၣ်အမှံၤသ့ၣ်တဖၣ်န့ၣ်လၢ တၢ်လီၢ်လၢအဝဲပကတဲလဲၣ် မုၢ်ထီၣ်မ့ၢ်ဂ့ၤ လၢ South Africa မ့ၢ်ဂ့ၤ ဒီးလီၤဆီဒၣ်မုၢ်ထီၣ်ဖဲမဟါကအၢ ပတဲဝဲဒၣ်အလဲၤလီၤဝဲဒၣ်လၢ Malay မ့ၢ်ယၤ Malay Indonesia ဒီး Cambodia ဒီး Vietnam ဟါ ဖဲန့ၣ်ဒီးအဝဲလဲၤ တမ့ၢ် Malay ဘၣ် Indonesia Vietnam ဒီး Cambodia လၢလဲၤဘျၢလီၤကျိၣ်ဘျၢလီၤစ့ ထံကီၢ်လၢအဖှီၣ်န့ၣ် မတၤလၢဟဲဘျၢလီၤနၤကျိၣ်စ့တဂၤလဲၣ် နပိာ်ခံလီၤ. အဃိသတးဒီး ခဲကဲတနံၤညါပထံၣ်အဝဲအံၤချံသန့တခါအံၤနီၤ အဝဲဒၣ်ချံသန့တခါအံၤန့ၣ် အနီၢ်ကီၢ်န့ၣ် မ့ၢ်အကိးဒီးမံၤကဲလဲၣ် သးပ့ၤနီၣ်ကဲ ကဘီသန့တမ့ၢ်ချံသန့ဘၣ် ကဘီသန့တခါအံၤန့ၣ် အအိၣ်ပာ်လၢညါလၢအလီၢ်လံၤ အဝဲသ့ၣ်ကမၤက upgrade ထီၣ်က့ၤဝဲန့ၣ် အစ့တအိၣ်ဘၣ် တၢ် Cambodia န့ၣ် ဒ်သိးပတဲန့ၣ်လီၤ အဖှီၣ်ကဲလီၤ တမ့ၢ်လၢအကဲဒိၣ်ဘၣ် အဃိသတးန့ၣ်ဒီးအစ့တအိၣ်ဘၣ် ဒီးအမဲရကၤတမၤဃုာ်အီၤလိၤလိၤ တမၤဃုာ်အီၤလိၤလိၤ အဖီခိၣ်န့ၣ်ဒီး ခဲကဲန့ၣ် တရူးန့ၣ် ဟံးတၢ်ခွဲးတၢ်ယာ် ဒီးလဲၤထံၣ်လီၤအသး တရူးဘှီဂ့ၤထီၣ်န့ၢ်က့ၤဝဲဒၣ်အကဘီသန့သ့ၣ်တဖၣ်န့ၣ် ဒီးတရူးဘျၢလီၤဝဲဒၣ်ကျိၣ်စ့သ့ၣ်တဖၣ်န့ၣ် dollar လၢအကထိ အကကွဲၢ်လၢအကထိကထိ ဒီးအဝဲန့ၣ်ဒီး Cambodia ပိာ်ကဒီးဝဲဒၣ်တရူးအခံန့ၣ်လီၤ. ဒီးလဲၤဆီလီၤန့ၢ်ဝဲဒၣ်ဒီး ဟ့ၣ်လီၤ ခီပညီကိးဆါန့ၢ်ပၠးဝဲဒၣ်ဒီးအချံ တရူးလဲၤဘျၢလီၤစ့မ့ၢ်ယၤ တရူးန့ၣ် မ့ၢ်လဲၤဘျၢစ့န့ၣ် အတၢ်ဟဲက့ၤကဒါလီၤ ဟဲက့ၤကဒါဖီခိၣ်န့ၣ်ဒီး အဝဲခိးဆါန့ၢ်ကဒီးဝဲဒၣ် Cambodia ကဘီသုးကဘီထံတရၢန့ၣ်မ့ၢ်နီၤ အဃိန့ၣ် ခဲခဲအံၤ အဝဲအဲၣ်ဒိးတဲဝဲဒၣ်လၢ ဒုးနဲၣ်ပၠးပှၤမ့ၢ်နီၤ ပနီၢ်ကီၢ်ဒ် ပတဲတဲဟီဒုဒီး အဝဲလဲၤတဆီတဆီလဲၤဖျိဝဲဒၣ်လၢ Cambodia တၢ်ကစီၣ်အဃိန့ၣ်ဒီး ပတဲန့ၢ်လိာ်သးလီၤ. အနီၢ်ကီၢ်ဒုန့ၣ် အဝဲဒၣ်ကဘီသန့န့ၣ် အိၣ်ဖးဖးယံာ်လံ နာ်က့ဒီး အိၣ်ဖိသးလၢ အယူဝဲတန့ၢ်ဘၣ်ဒီးတရူးန့ၣ် လဲၤ upgrade ဒၣ်န့ၣ်ကမၤထီၣ်ဖီခိၣ်ဒီးခဲခဲန့ၣ် အဲၣ်ဒိးတဲဝဲဒၣ် ရှဲရှဲဖိလၢ Cambodia ဒီး တရူးန့ၣ် ဖီၣ်လီၤဝဲဒၣ်စု ဂ့ၤန့ၢ်ဒိးန့ၢ်ဝဲဒၣ်တဘျီခါ Cambodia န့ၣ် မၤဝဲဒၣ်အသရၣ်လၢအမဲရကၤန့ၣ်လီၤ. အဝဲန့ၣ်တခါဒုဒီး ပတသ့ၣ်ညါလၢၤဘၣ်နီၤ တရူးအီၤမၤအါထီၣ်ဝဲဒၣ်အတၢ်စိတၢ်ကမီၤလၢမုၢ်ထီၣ်သ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်န့ၣ်လီၤ. အဃိန့ၣ် ဒ်သိးပတဲန့ၣ် ဆူမဲာ်ညါန့ၣ် အဝဲဒၣ်အမဲရကၤန့ၣ် ဘၣ်ယိၣ်ဝဲမ့ၢ် အတကမၣ်ဘၣ် အမဲရကၤန့ၣ် ဘၣ်ယိၣ်ဝဲဒၣ်လၢတရူးန့ၣ် ကလဲၤဝဲဒၣ်လၢအမဲာ်ညါ ဆူမဲာ်ညါဘၣ်ဃးလၢ cyber မ့ၢ်ဂ့ၤ technology မ့ၢ်ဂ့ၤ AI မ့ၢ်ဂ့ၤ စုကဝဲၤမ့ၢ်ဂ့ၤ သုးမ့ၢ်ဂ့ၤ တၢ်ကူၣ်ဘၣ်ကူၣ်သ့ခဲလၢာ်ခဲဆ့န့ၣ် အမဲရကၤန့ၣ် တရူးန့ၣ် မ့ၢ်ဝဲဒၣ် challenge အဒိၣ်ကတၢၢ်လၢအဂီၢ်လီၤ. အဃိန့ၣ် Donald Trump ကဘၣ်မၤဝဲဒၣ်တၢ်တဲာ်တဲာ်ဆူတရူးန့ၣ်လီၤ. ဒီးအမၤဝဲဒၣ်လီၤ. ဒီးအဝဲန့ၣ်တမ့ၢ်တၢ်လၢအကမၣ်ဘၣ်အဘၣ်လီၤ. ဘၣ်ဆၣ်န့ၣ် အါစုဘျီလၢအဝဲမၤတၢ်န့ၣ် အတၢ်အါတလၢလဲၤဘၣ်တုၤဝဲဒၣ်လၢသိၣ်မှံၤပၢၢ်တုၤလၢ Canada ယီၤ ဒီးဒ်သိးပတဲ EU ထံကီၢ်သ့ၣ်တဖၣ်လၢသိၣ်မှံၤလၢပိာ်လီၤခံဖီၣ်လီၤစုစးထီၣ်လၢဟီၣ်ခိၣ်တၢ်ဒုးခံဘျီဝံၤလီၢ်ခံ ဒီးအတၢ်ခါန့ၣ် အတၢ်လိကမၣ်တစဲးဖိ မ့မ့ၢ်လၢဒုၣ်ဒါန့ၣ် မၤတဲာ်တဲာ်တကမၣ်ဘၣ်. ဒ်သိးလၢတရူးန့ၣ် နဘၣ်မၤ ဘၣ်မနုၤအဃိလဲၣ် နမ့ၢ်တမၤတရူးန့ၣ် အအဲၣ်ဒိးထီၣ်ဝဲဒၣ်လၢအမဲရကၤလီၢ် ဒီးကပၢဝဲဒၣ်ဟီၣ်ခိၣ်လၢအမဲရကၤလီၢ် ကကန့ၣ်မ့ၢ်နီၤ. အဃိန့ၣ် မ့ၢ်ဝဲဒၣ် challenge ဒိၣ်ကတၢၢ်လၢအမဲရကၤန့ၣ် ကဘၣ်ပာ်သူၣ်ပာ်သး ကဘၣ်မၤဝဲဒၣ်တဲာ်တဲာ်ဒီးတရူးန့ၣ်လီၤ. အန့ၣ်တခါ လၢပတဲဘၣ်န့ၣ်လိာ်သး မ့ၢ်ယသးတဲဒီးမတၤလဲၣ် သးပ့ၤနီၣ် အန့ၣ်တခါမ့ၢ်နီၤ လၢပတဲဘၣ်န့ၣ်လိာ်သးန့ၣ်လီၤ. ခဲခဲအံၤန့ၣ် တမူတကိးသ့ၣ် အဝဲဒၣ်တရူးန့ၣ် ဂုာ်ကျဲးစၢးဝဲဒၣ် ဒီးတၢ်လၢတရူးဒီး Russia န့ၣ် လၢတၢ်လီၢ်ခံန့ၣ် တမူတကိးသ့ၣ် အဝဲသ့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါလိာ်သး ဟ့ၣ်နီၤဟ့ၣ်ခီလိာ်သး တၢ်ဂ့ၢ်တၢ်ကျိၤ ခဲခဲအံၤ ဘၣ်ဃးဝဲဒၣ်လၢတၢ်ဂ့ၢ်လၢ Iran ဒီးအမဲရကၤနာ်က့န့ၣ် အဝဲတရူးနာ်က့န့ၣ် ဟ့ၣ်ခူသူၣ်ဝဲဒၣ်တၢ်ဂ့ၢ်တၢ်ကျိၤဆူ Iran စ့ၢ်ကီးန့ၣ်လီၤ. ပမ့ၢ်တဲတဲကဲလၢဟီၣ်ခိၣ်တဖျၢၣ်အံၤ အဝဲလီၤဂာ်လၢ ပှၤလၢအအိၣ်ဝဲဒၣ်တဖှဲးမ့ၢ်နီၤ ပှၤလၢအအိၣ်ဝဲဒၣ်တဖှဲးန့ၣ်န့ၣ် တၢ်လၢတရူးန့ၣ် အဝဲတမၤဖျါအသးဘၣ်. တၢ်မ့ၢ်တမံၤန့ၣ် အဝဲတမၤသး ဖျါဖျါရှဲရှဲပျီပျီ နာ်က့တၢ်လီၢ်ခံန့ၣ် anyway တၢ်အဝဲနာ်က့အမဲရကၤအီၤဒီး အကဲဒုၣ်ဒါတခါက့ၤ သနာ်က့ဒီး ပကတဲလဲၣ် မ့မ့ၢ်လၢစံးဘှါယဲအတၢ်စံၣ် စံးဘှါယဲတၢ်ဃ့ၢ်အီၤဒီး အဝဲတရူးန့ၣ် focus ဝဲဒၣ် ပာ်သူၣ်ပာ်သးဝဲဒၣ်အါတစဲးဖိမ့ၢ်နီၤ. အန့ၣ်တခါလၢပတဲဘၣ်လိာ်သးန့ၣ်လီၤ. ပဆိကမိၣ်သးလၢ တၢ်ကစီၣ်တဘိဒီး ယတဲကၠီဝဲဒၣ်လံ အနီၢ်ကီၢ်န့ၣ် တၢ်ကစီၣ်န့ၣ် အအိၣ်ဒံးလၢ ပအဲၣ်ဒိးတဲဘၣ်န့ၣ်လိာ်သး ဘၣ်ဃးလၢအမဲရကၤ ရဲၣ်ကျဲၤဝဲဒၣ်လၢ ကလဲၤ attack ဝဲဒၣ် Iran တခါန့ၣ် သနာ်က့ ယကဟဲတဲလီၢ်ခံတနံၤမ့ၢ်နီၤ. တဟါညါယကတဲဘၣ်စဲးပှဲၤပှဲၤန့ၣ်လီၤ. ဒီးယကလုၢ်ဘံၣ်က့ ယတဲဒၣ်မးတအါယၤအါဘၣ်. အဃိသတးန့ၣ် စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် ယကကွၢ်ဝဲဒၣ် comment စဲးဖိ No, thank you for coming, no problem. တၢ်ဘျုးကိးဂၤဒဲး may God bless you everyone. ပကထံၣ်လိာ်ဒီးသးလၢ tomorrow န့ၣ်လီၤ.